ဟီၣ်ခိၣ်ဖိခဲလၢာ်သ့ၣ်သုဧၢ, ကိးထီၣ်ယွၤလၢတၢ်သူၣ်ခုသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု ဖဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤတမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်ပှၤဂီၢ်မုၢ်ဒီးအတၢ်အီၣ်ဆၣ်အလီၢ်အသိးတဖုလီၤ. ဟဲနုာ်လၢအပဲတြီဒီးတၢ်သးဝံၣ်အဂၢၤတဖၣ်ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးဒုးအဖိအိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ပဃ့ဘါထုကဖၣ်. ကစၢ်ခဲလၢာ်အကစၢ် စီၤပၤခဲလၢာ်ကစၢ် ပၢ်ဧၢလၢမူခိၣ်ဧၢ, မ်နမံၤကဘၣ်တၢ်စံးထီၣ်ပတြၢၤမၤလၤကပီၤအစိၤစိၤအဃၣ်ဃၣ်န့ၣ်တက့ၢ်. ပစံးဘျုးက့ၤနၤဒိၣ်မးလီၤ. မ့ၢ်ဂ့ၢ်ဒ်လဲၣ်ဘၣ် တနွံညါဒီးတနွံညါလီၤ. နဆှၢခီဖျိ ပဝဲဒၣ်ခရံာ်ဖိလံၤပျဲၢ်ဘီၣ် နဖိမုၣ်ဖိခွါသ့ၣ်တဖၣ် ပလဲၤခီဖျိဘၣ်လီၤ. ဖိမုၣ်ဖိခွါသ့ၣ်တဖၣ်လၢတၢ်ဖံးလိမၤဒိးလၢတၢ်အုၣ်တၢ်ချံအဆၢကတီၢ်, ဒီးပဝဲဒၣ်မိၢ်ပၢ်သ့ၣ်တဖၣ်တနီၤနီၤ လၢတၢ်ဖံးတၢ်မၤအလီၢ်, ဒီးတနီၤအိၣ်လၢဟံၣ်လၢဃီ, နဆှၢခီဖျိပှၤ နဒုးပူၤဖျဲးပှၤ, နလုၢ်အီၣ်လုၢ်အီကဟုကယာ်ဒုးကူဒုးသိးပှၤ, ပမ့ၢ်လဲၤခီဖျိဘၣ်မူခိၣ်ဖီကွံမုၢ် ပစိာ်တၢ်အုၣ်တၢ်ချံနးနးကလဲာ်ဘၣ်ဆၣ်ဒီး ပတတုၤဆူတၢ်သံတၢ်ပှၢ်နီတဂၤဘၣ်. အဒိအါတနံၤညါ ပဟဲထံၣ်ဖှိၣ်လီၤကဒီးပသးလၢ ကစၢ်ယွၤတၢ်လုၢ်ဟံၣ်ပူၤ, ပစံးဘျုးနၤလၢပသးဒီဖျၢၣ်ညါန့ၣ်လီၤ. ပၢ်ဧၢ တနံၤညါအံၤ လၢပတၢ်ဟဲလုၢ်ထီၣ်က့ၤပနီၢ်ခိပနီၢ်သး, ပဟဲဒ်သိးပကဟ့ၣ်ဂံၢ်ဟ့ၣ်ဘါဒိကနၣ်သကိးကစၢ်ကလုၢ်ကထါလီၤ. ဆိၣ်ဂ့ၤယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး, လၢပတၢ်ဟဲတဘျီညါအံၤန့ၣ် ကမ့ၢ်ဒၣ်ဝဲတၢ်လုၢ်မူစီဆှံလၢအဘၣ်နသး, ကစၢ်ကလုၢ်ကထါတၢ်သူၣ်ဝံၣ်သးဆၢ ပတၢ်ရ့လိာ်ဒီးတကတီၢ်ညါ, ကမ့ၢ်ဝဲဒၣ်တၢ်လုၢ်မူစီဆှံလၢအဘၣ်နသး, ကွၢ်ကပၤက့ၤကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်, လၢပမၤကမၣ်ဘၣ်ပဒီပုၢ်ဝဲၢ်ပှၤလၢပခိၣ်ပဃၢၤ, ဒီးခီဖျိလၢပတၢ်စံးတၢ်ကတိၤတၢ်ပာ်သူၣ်ပာ်သးခဲလၢာ်ပျၢ်ကလီန့ၢ်ပှၤ, ဆိၣ်ဂ့ၤက့ၤပှၤ ထဲလၢပကစၢ်ယ့ၣ်ၡူးခရံာ်အမံၤ ပစံးဘျုးဒီးပဃ့နၤလီၤ ပၢ်ဧၢလၢမူခိၣ်ဧၢ. 2 မိၤၡ့ အဆၢဒိၣ် 33 အဆၢဖိ 12 တုၤလၢ 13 န့ၣ်လီၤ. ဒီးယွၤစံးဘၣ်စီၤမိၤၡ့, ဒီးစီၤမိၤၡ့စံးဘၣ်ယွၤ, ကွၢ်တက့ၢ်, နစံးဘၣ်ယၤ ဒုးဟဲထီၣ်ပှၤဂီၢ်မုၢ်အံၤတက့ၢ်. နမၢမတၤလဲၣ်ဒီးယၤန့ၣ် နတဘိးဘၣ်သ့ၣ်ညါဒံးဘၣ်ယၤဘၣ်. ဘၣ်ဆၣ်ဒီးနစံးဘၣ်ယၤ, ယသ့ၣ်ညါနၤလၢနမံၤ, ဒီးနဘၣ်ဘျုးဘၣ်ဖှိၣ်လၢယမဲာ်ညါန့ၣ်လီၤ. ဒီးခဲကနံၣ်အံၤ, ယမ့ၢ်ဘၣ်ဘျုးဘၣ်ဖှိၣ်လၢနမဲာ်ညါဒီး, ဘိးဘၣ်သ့ၣ်ညါယၤ, ဘိးဘၣ်သ့ၣ်ညါလၢ်ယၤလၢနကျဲဒ်သိးယကသ့ၣ်ညါနၤ, ဒီးယကဘၣ်ဘျုးဘၣ်ဖှိၣ်လၢနမဲာ်ညါတက့ၢ်. ဒီးကွၢ်ဆိကမိၣ်လၢပှၤတကလုာ်အံၤ မ့ၢ်နပှၤဂီၢ်မုၢ်တက့ၢ်. လၢပှၤဧ့ၤဘြံၤဖိအကလုာ်, ပှၤဒိၣ်ကတၢၢ်, မ့ၢ်ဒၣ်ပှၤလၢကဲခိၣ်နၢ်အဒိၣ်ကတၢၢ်န့ၣ် မ့ၢ်ဒၣ်စီၤမိၤၡ့လီၤ. ကစၢ်ယွၤဆှၢပှၤအံၣ်စရ့လးဖိ, ဒီးအဝဲဟံးစုနဲၣ်ကျဲဝဲဒၣ်စီၤမိၤၡ့, ဘၣ်ဆၣ်သနာ်က့န့ၣ် စီၤမိၤၡ့တထံၣ်ဘၣ်ကစၢ်ယွၤအမဲာ်သၣ်နီတဘျီဘၣ်. ဘၣ်မနုၤအဃိလဲၣ်န့ၣ်, ပမ့ၢ်ကွၢ်ကဒါက့ၤ ပတၢ်အိၣ်မူ စးလၢနံၣ်လီၢ်လံၤလဲၤပူၤကွံာ် 2023 န့ၣ်, ကစၢ်ယွၤဆှၢပှၤလီၤ. ပတထံၣ်ဘၣ်စ့ၢ်ကီးကစၢ်ယွၤအမဲာ်သၣ်နီတဘျီဘၣ်. ဘၣ်ဆၣ်သနာ်က့ဖဲန့ၣ် လံာ်စီဆှံတဲဘၣ်ပှၤ, စီၤမိၤၡ့ထံၣ်ဘၣ်ကစၢ်ယွၤအချၢဃံလီၤ. ပထံၣ်ဘၣ်စ့ၢ်ကီးကစၢ်ယွၤအချၢဃံလၢဒီသဒၢပှၤ, ဆှၢပတၢ်အိၣ်မူလီၤ. အဃိဒီး ပှၤကွဲးတၢ်တဲဝဲဒၣ်ပတၢ်အိၣ်မူအပူၤန့ၣ်, ပှၤလၢအမၤဝဲဒၣ်, အမၤဆါဝဲဒၣ်ဟံၣ်, ပကိးလၢ real estate agent အမံၤဒၣ်လၢ Chris Rose ကွဲးတၢ်တဲဝဲဒၣ်သးအိၣ်ဒီးသး client အိၣ်ဝဲဒၣ်တဒူၣ်မး ဟံၣ်ဖိဃီဖိတဒူၣ်န့ၣ်, သးသူဝဲဒၣ်တၢ်ဆၢကတီၢ်ဒီးအဝဲသ့ၣ်န့ၣ် ယံာ်ဝဲဒၣ် 6 လါ, 6 လါအတီၢ်ပူၤန့ၣ် ပှၤဒီမါဝၤခံဂၤအံၤန့ၣ် ပထံၣ်န့ၢ်ဟံၣ်ခံဖျၢၣ်လီၤ. တၢတဖျၢၣ်, ဟံၣ်တၢတဖျၢၣ်န့ၣ် လဲၤကွၢ်ဝံၤလံ, ဖျါဒ်သိး အဝဲသ့ၣ်တဘၣ်သူၣ်ဘၣ်သးဝဲဘၣ်. အဃိဒီး ပလဲၤကွၢ်ကဒီးဟံၣ်ခံဖျၢၣ်တဖျၢၣ်, ဖဲန့ၣ်န့ၣ်, ဖဲပကွၢ်ဟံၣ်ခံဖျၢၣ်တဖျၢၣ်အဆၢကတီၢ်န့ၣ် လီၤဂာ်လၢဟံၣ်ခံဖျၢၣ်တဖျၢၣ်န့ၣ် ဂ့ၤဒိၣ်မးလီၤ. ဃံလၤဒိၣ်မးလီၤ. ဒီးဖဲန့ၣ် အဝဲဒၣ်အ client လၢအမါတဂၤန့ၣ် အိၣ်ဒီးတၢ်ဆၢတဲာ်လီၤအသးဒ်, တဲဝဲဒၣ် အတၢ်တဲဝဲဒၣ်, okay ဂ့ၤလံ, ဘၣ်ဆၣ် တၢ်ဆၢတဲာ်လီၤတၢ်သးလၢတၢ်ကက့ၤဟံးက့ၤဟံၣ်လၢအခီၣ်ထံးတဖျၢၣ်န့ၣ်လီၤ. တၢ်သံကွၢ်ဘၣ်မနုၤအဃိလဲၣ်. မ့ၢ်လၢ အဝဲတဲဘၣ် agency တဂၤန့ၣ် တဲဝဲဒၣ်မ့ၢ်လၢ ကစၢ်ယွၤဒုးနဲၣ်သး တၢ်ပနီၣ်အဃိန့ၣ်လီၤ. တၢ်ပနီၣ်ဒ်လဲၣ် တၢ်တဲဘၣ်, တဲဝဲဒၣ် တၢ်ပနီၣ်န့ၣ်မ့ၢ်ဒၣ်ဒ်အံၤလီၤ. ဖဲသးကွၢ်ဟံၣ်ဝဲအခါန့ၣ် သးထံၣ်ဘၣ်လၢ ကဘီယူၤအိၣ်လၢမူကပိာ်လိၤန့ၣ် ယူၤဝဲဒၣ်အကျဲလိာ်ဝဲဒီးဟံၣ်တဖျၢၣ်အဃိန့ၣ် သးတဟံးအီၤလၢၤဘၣ်. ဒ်န့ၣ်အသိးလီၤ. ပတၢ်အိၣ်မူ 2024 ပကလဲၤခီဖျိမုၢ်နံၤမုၢ်သီ ဃုာ်ဒီးကစၢ်ယွၤအတၢ်ပၢဆှၢပှၤလီၤ. မ်ပသုတကွၢ် တၢ်လီၤလးလၢကမၤသးလၢပဂီၢ်တဂ့ၤ, ပသုတမုၢ်လၢ် တၢ်ဒိၣ်တၢ်မုၢ်လၢပှၤဟီၣ်ခိၣ်ဖိသ့ၣ်တဖၣ်ပာ်ဒိၣ်ဝဲတဂ့ၤ. ပတဲယဲၢ်လၢ ပှၤလၢအမၤတၢ်မၤလၢ company ပူၤဒီး လါလဲမ့ၢ်ဒိၣ်ထီၣ်ဒီး အါ သန့ၤသးလၢလါလဲလီၤ. တန့ၤသးလၢကစၢ်ယွၤလၢၤဘၣ်. ပှၤကၠိဖိသ့ၣ်တဖၣ်ဒ်န့ၣ်လီၤ. ဖျိထီၣ် high school ဝံၤကဘၣ်လဲၤမၤလိတၢ်ဖဲလဲၣ်. Where school I go, where should I go to school? ကဘၣ်မၤလိတၢ်ဖဲလဲၣ်, ဘၣ်လဲၤအိၣ်ကၠိဖဲလဲၣ်. Who should I marry? ယကဘၣ်ဖီသးဒီးမတၤတဂၤလဲၣ်. အဃိဒီး which job should I take or should I change job? ယၤဒ်ဘၣ်ဆီတလဲတၢ်မၤဧၢ, တၢ်မၤတဂ့ၤဘၣ်, ဘၣ်တဘၣ်န့ၣ်န့ၣ် ဘၣ်ပာ်တၢ်အဲၣ်တီ, အဃိဒီးထီဘိန့ၣ် လၢယဖိလၢယသွံၣ်ယထံးန့ၣ် ယတဲဘၣ်အဝဲသ့ၣ်လီၤ. ဃ့ကစၢ်ယွၤ လၢကဟ့ၣ်လီၤသုသးသမူတံၤသကိး, ဃ့ဒီးဖဲယမ့ၢ်ဟးတၢ်လီၢ်တပူၤလၢ်လၢ် ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် I'm strongly encouraged them. ယဟ့ၣ်ဂံၢ်ဘါဝဲသ့ၣ်လီၤ. ဃ့န့ၢ်သုသးသမူတံၤသကိး, ဃ့န့ၢ်တၢ်ကူၣ်ဘၣ်ကူၣ်သ့လၢကစၢ်ယွၤအအိၣ်, သုဝဲသ့ၣ်န့ၢ်တၢ်ကူၣ်ဘၣ်ကူၣ်သ့အလီၢ်မ့ၢ်အိၣ်ဒီး မ်အဃ့လၢယွၤလၢအဟ့ၣ်တၢ်ညီန့ၣ်တက့ၢ်. ပတသန့ၤပသးလၢတၢ်လီၤလးသ့ၣ်တဖၣ်အံၤဘၣ်. အဃိဒီး ပကမၤလိသကိးတၢ်နီၤဖးသၢဘီလီၤ. တတုၤလၢပမၤလိဒံးတၢ်နီၤဖးဘၣ်န့ၣ် next please, ပကထံၣ်ဘၣ်စ့ၢ်ကီး စီၤမိၤၡ့ ပသ့ၣ်ညါလၢကစၢ်ယွၤဆှၢအီၤတုၤပယူာ်ဃီလီၤ. ဘၣ်ဖဲခံမိၤၡ့နီၤ Exodus 3, chapter 1 တုၤလၢ 3 န့ၣ်, ခံမိၤၡ့ဆၢဒိၣ် 3 ဆၢဖိ 1 တုၤလၢ 3 န့ၣ်, ဒီးစီၤမိၤၡ့ကွၢ်အမံၤပှၢ်, ဒီးစီၤမိၤၡ့ကွၢ်အမံၤပှၢ် ကီၢ်မံဒံယၤအပှၤလုၢ်တၢ်အဒိၣ်စီၤယံးတရိး သိဒီးမဲာ်တဲးလဲးတဖု, ဒီးဆှၢသိဒီးမဲာ်တဲးလဲးတဖၣ်ဆူပှၢ်မုၢ်ကနၢအချၢဃံတခီ, ဒီးဟဲဆူကစၢၢ်ကလိဃိရ့ၣ်လီၤ. ဒီးယွၤအကလူးတဂၤလီၣ်ဖျါထီၣ်အသးလၢအီၤလၢမ့ၣ်အူလၢ်အကျါ, လၢသ့ၣ်တၤဆူၣ်တခိၣ်အသးကံၢ်ပူၤဒီးကွၢ်ဝဲ, ဒီးကွၢ်ကွၢ်, တၢ်စူၤသ့ၣ်တၤဆူၣ်န့ၣ်လၢမ့ၣ်အူ, ဒီးတၢ်တအီၣ်ဘၣ်သ့ၣ်တၤဆူၣ်ဘၣ်. ဒီးစီၤမိၤၡ့စံးဝဲဒၣ်, ယဃါယသးခဲအံၤ, ဒီးကွၢ်တၢ်, အိၣ်ဖျါလီၤလးအံၤလၢတၢ်တအီၣ်ဘၣ်သ့ၣ်တၤသၣ်တခိၣ်န့ၣ်အဂ့ၢ်လီၤ. တၢ်ဂ့ၢ်မိၢ်ပှၢ်လၢတနံၤညါန့ၣ် အဲၣ်ဒိးမၤလိသကိးမ့ၢ်ဝဲဒၣ်ဖဲကစၢ်ယွၤဆှၢနၤ ခီဖျိန့ၣ် ကစၢ်ယွၤမ့ၢ်ဆှၢနၤန့ၣ် ပသးဒ့ဒီလီၢ်တအိၣ်လၢၤ. ပသူၣ်ဒံဝ့ၤသးဒံဝီၤ ပတၢ်ဆိကမိၣ် ပကဆိကမိၣ်တၢ်လၢတၢ်ဘၣ်ကိၢ်ဘၣ်ဂီၤအလီၢ်တအိၣ်ဘၣ်. ဖဲအံၤန့ၣ် စီၤမိၤၡ့နီၢ်ကစၢ်ဒၣ်ဝဲထံၣ်ဘၣ်လံ ကစၢ်ယွၤတၢ်မၤလီၤလး ဖဲအဝဲကွၢ်န့ၢ်အမံၤပှၢ်သိလၢကီၢ်မံဒံယၤအခါ, မ့ၢ်ပှၤပတီၢ်မုၢ်ဖိလီၤ ပှၤကွၢ်သိဖိ, ကလူးတဂၤလီၣ်ဖျါထီၣ်အသးဒီး အဝဲထံၣ်ဘၣ်ဝဲသ့ၣ်တၤဆူၣ်တခိၣ်န့ၣ် မ့ၢ်ဝဲတၢ်လီၤလးလီၤ. ခံဘီတဘီ, ဖဲခံမိၤၡ့ 7:8-13 န့ၣ်, နီၣ်ထိးဘိကဲထီၣ်လၢဂုၢ်, ကစၢ်ယွၤဟ့ၣ်ဝဲသ့ၣ်တၢ်စိတၢ်ကမီၤ, ဖဲန့ၣ်ယကဖးတစဲးဖိနီၤ, ခံမိၤၡ့ဆၢဒိၣ် 7 အဆၢဖိ 8 တုၤလၢ 13 တဲဝဲဒၣ်ဒ်အံၤ, ဒီးစီၤမိၤၡ့ဒီးစီၤအၤဟရိၣ်လဲၤနုာ်ဆူဖၤရိၤအအိၣ်ဒီး မၤဝဲဒ်ယွၤမၤလိာ်တၢ်အသိး, ဒီးစီၤအၤဟရိၣ်တ့ၢ်လီၤနီၣ်ထိးဘိလၢဖၤရိၤအမဲာ်ညါ, ဒီးလၢအခ့အပှၤအမဲာ်ညါဒီးကဲထီၣ်လၢဂုၢ်တဘိလီၤ. လီၤလးဒိၣ်မး, နီၣ်ထိးဘိကဲထီၣ်လၢဂုၢ် ပမၤတသ့ဘၣ် ပဝဲဒၣ်, ဖဲအံၤန့ၣ် ကစၢ်ယွၤဟ့ၣ်အဝဲသ့ၣ်တၢ်စိတၢ်ကမီၤ, အဂၤတဘီန့ၣ်, 15, ခံမိၤၡ့ 15, 25 တုၤလၢ 26 န့ၣ် ထံ, သ့ၣ်တထံးလၢအမၤကဆှီထီၣ်က့ၤထံ, ယကဖးန့ၢ်သုတစဲးကဒီးဘိဖဲန့ၣ်, 15 အဆၢဖိ 25 တုၤလၢ 26, ဒီးစီၤမိၤၡ့ကိးထီၣ်ယွၤ, ဒီးယွၤဒုးနဲၣ်အီၤလၢသ့ၣ်တထံးလီၤ. ဒီးတ့ၢ်လီၤဝဲလၢထံကျါဒီးထံဘျါထီၣ်ဝဲလီၤ. လီၤလးဒိၣ်မးလီၤ. ကစၢ်ယွၤမၤတၢ်လီၤလး. ကစၢ်မၤတၢ်လၢ် အဂၤတဘျီ ဖဲအဆၢဖိ အဆၢဒိၣ် 13 အဆၢဖိ 21 န့ၣ် ပကထံၣ်ဘၣ်ကဒီးဖဲန့ၣ်န့ၣ် မ့ၣ်အူအထူၣ်လၢအဆှၢပှၤအံၣ်စရ့လးဖိ 13, 21, ဒီးလၢမုၢ်ဆါခီန့ၣ် ယွၤလဲၤလၢအမဲာ်ညါ လၢတၢ်အၢအထူၣ်ဒ်သိးအကဆှၢအီၤလၢကျဲပူၤ, ဒီးလၢမုၢ်နၤလၢမ့ၣ်အူအထူၣ်ဒ်သိးအကဒုးကပီၤထီၣ်န့ၢ်အီၤလၢအကလဲၤတၢ်လၢမုၢ်ဆါခီ ဒီးလၢမုၢ်နၤခီအဂီၢ်လီၤ. အဝဲအံၤန့ၣ် ပဆိကမိၣ်က့ၤပတၢ်အိၣ်မူလီၤ. ကစၢ်ယွၤအဘျုးအဖှိၣ်ဘၣ်ပှၤဒိၣ်မး, လုၢ်အီၣ်လုၢ်အီပှၤမၤတၢ်လီၤ မၤတ့ၢ်လံတၢ်လီၤလးသ့ၣ်တဖၣ်လၢပဂီၢ်, ဘၣ်ဆၣ်သနာ်က့ ဒ်ပမ့ၢ်ပှၤဟီၣ်ခိၣ်ဖိအသိးအဃိဒီး ပဃ့ဒံးကစၢ်ယွၤ လၢကမၤတၢ်လီၤလးလၢပဂီၢ်လီၤ. ဖဲအံၤန့ၣ် တၢ်လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် ဖဲကစၢ်ယွၤမ့ၢ်ဆှၢပတၢ်အိၣ်မူ, ကစၢ်ယွၤမ့ၢ်ဆှၢပဟံၣ်ဖိဃီဖိန့ၣ် ပမုၢ်လၢ်တၢ်လီၤလးအလီၢ်တအိၣ်ဘၣ်. ဘၣ်မနုၤလဲၣ် ပမ့ၢ်နာ်န့ၢ်ကစၢ်ယွၤလၢပသးဒီဖျၢၣ်ညါဒီး ကစိာ်ဆှၢပတၢ်အိၣ်မူလီၤ. လၢအဆၢဒိၣ် 16 အဆၢဖိ 1 တုၤလၢ 36 န့ၣ်, ခံမိၤၡ့ 16 အဆၢဖိ 1 တုၤလၢ 36 န့ၣ် ပမ့ၢ်ဖးဖဲန့ၣ်န့ၣ် manna, the heavenly bread falling each morning. ကိၣ်မၤနၤဒၣ် တလိၣ်ဆူတလိၣ်ယီၣ်တလိၣ်လီၤကပီၤကဝါဘၣ်. ကိၣ်မၤနၤဒီးထိၣ်ဘိၣ် ဟဲလီၤတဲာ်လၢပှၤအံၣ်စရ့လးဖိသ့ၣ်တဖၣ် ကိးဂီၤဒဲးလီၤ. ကိးဂီၤဒဲးလီၤ. ဟီၣ်ခိၣ်ဒီဘ့ၣ်ညါပှၤကွဲးဒၣ်တဲဝဲဒၣ်မဟါကတဲလၢဘျီလံ. ပထံပကီၢ်ပှၤအမဲရကၤန့ၣ် ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါန့ၢ် ထံဂၤကီၢ်ဂၤသ့ၣ်တဖၣ် 400 တုၤလၢ 500 ညါလီၤ. လၢ Africa န့ၣ် တုၤဆၢကတီၢ်ခဲအံၤန့ၣ် ပှၤလီၤဒိသံ, ပှၤတၢ်အိၣ်ဆူၣ်အိၣ်ချ့တဂ့ၤဘၣ် ပှၤသံတနံၤတနံၤအါမး. မ့မ့ၢ်နၤယၤတခီလဲၣ်. ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ. ယဟဲအိၣ်လၢအမဲရကၤ 16 နံၣ် 17 နံၣ်လံန့ၣ်လီၤ. ဒီးအဘူးကတၢၢ်ဖဲယက့ၤကဒါမဟါကက့ၤဟါန့ၣ် အိၣ်မူတသ့လၢၤ. Can't survive. It's too hard. တၢ်ကအိၣ် 80 90 ကစၢ်ယွၤဧၢ, နီၣ်ထီၣ်ဘၣ်က့ၤအမဲရကၤလံ. ဘၣ်ဆၣ်အဃိဒီးတနံၤညါန့ၣ် တၢ်လၢပအဲၣ်ဒိးဆိကမိၣ်ထီၣ်က့ၤ ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ကစၢ်ယွၤလုၢ်အီၣ်လုၢ်အီဆှၢတ့ၢ်နၤ, တနီၤနီၤန့ၣ် ဟဲလၢအမဲရကၤန့ၣ် မ့ၢ်ဒၣ်ပှၤသးစၢ်ပှၤသဘျ့, ခဲအံၤန့ၣ် အိၣ်ထီၣ်ဒီးဟံၣ်ဖိဃီဖိန့ၣ် တစံးဘျုးကစၢ်ယွၤနအိၣ်ကသ့ဧါ. မ်အဘျုးအဖှိၣ်လၢဘၣ်ပှၤသ့ၣ်တဖၣ်န့ၣ် မ်ပသုတသးပ့ၤနီၣ်အီၤနီတဘျီတဂ့ၤ. နၤဒီးယၤပတမုၢ်လၢ်တၢ်လီၤလးလၢကမၤအသးဘၣ်. မ်ပကဟ့ၣ်လီၤအးလီၤပဟံၣ်ဖိဃီဖိပဒူၣ်ပထၢဖိ, ဃုာ်ဒီးပှၤလၢဘၣ်ထွဲဒီးပှၤ လၢကစၢ်ယွၤအစုပူၤ, ပလိၣ်ဘၣ်ကစၢ်ယွၤအတၢ်ဟံးစုနဲၣ်ကျဲပှၤလီၤ. ပတလိၣ်ဘၣ်သိလၣ်ဘ့ၣ်ဒ့းဆှၢပတၢ်အိၣ်မူဘၣ်. အဃိဒီး နၤဒီးနပှၤဟံၣ်ဖိ, ယၤဒီးယပှၤဟံၣ်ဖိ, ပဝဲဒၣ်တဂၤဘၣ်တဂၤစုာ်စုာ်, ပမ့ၢ်အဲၣ်ကစၢ်ယွၤ ပမ့ၢ်အးလီၤပသးလၢကစၢ်ယွၤ လၢပသးဒီဖျၢၣ်ညါန့ၣ် ကစၢ်ယွၤကဆိၣ်ဂ့ၤပှၤလီၤ. အဃိဒီး တလိၣ်လၢနၤဒီးယၤပဘၣ်အိၣ်ခိး တၢ်လီၤလးလၢကမၤအသးဘၣ်. ယၤယမၤတၢ်ယလါလဲမ့ၢ်ထိၣ်မး ယကဟဲဘါယွၤလီၤ. ကမၣ်ဒီပုၢ်ဝဲၢ်ဧၢ, ကစၢ်ယွၤဆှၢတ့ၢ်လံနၤဒီးယၤပတၢ်အိၣ်မူ, သ့ၣ်နီၣ်ထီၣ်က့ၤစီၤယၤကိာ်အတၢ်အိၣ်မူ, ဖဲအဝဲဟးထီၣ်လၢဟံၣ်ပူၤဘၣ်ဃ့ၢ်ပစူၣ်ပတ့ၢ်န့ၣ်, ကိၤလၤဝါ ကိၤလၤဝါတၢ်ကတိၤတၢ်ကွဲးတဲဒၣ် empty hand, လၢစုပူၤန့ၣ် တၢ်တအိၣ်နီတမံၤဘၣ်. ခီဖျိလၢစီၤယၤကိာ်အးလီၤအတၢ်အိၣ်မူ ကစၢ်ယွၤဧၢ နမ့ၢ်ဆိၣ်ဂ့ၤယၤန့ၣ် ယတၢ်အိၣ်မူပူၤန့ၣ် ယကမၤဘူၣ်နၤလၢဆံဆဲပူတပူလီၤန့ၣ်, စီၤယၤကိာ်အၢၣ်လီၤအသးဖဲလံာ် 1 မိၤၡ့ပူၤန့ၣ်. အဃိဒီး ကစၢ်ယွၤဆိၣ်ဂ့ၤအီၤ, မုၢ်တနံၤလၢအဝဲဟဲက့ၤဆူအထံအကီၢ်န့ၣ်, အခ့အပှၤအဖိအမါသ့ၣ်တဖၣ်ပှဲၤလုာ်ကွံာ်လၢအဂီၢ်, အဃိဒီးအတၢ်တလီၤစှၤနီတမံၤဘၣ်. ခံဘီတဘီ, ကစၢ်ယွၤဆှၢပှၤဂ့ၤန့ၢ်ဒံးတၢ်ပနီၣ်လီၤလးတဖၣ်လီၤ. Something better than a sign. ကစၢ်ယွၤဆှၢပှၤအံၤန့ၣ် ဂ့ၤန့ၢ်ဒံးပတၢ်ဘူၣ်တၢ်ဝံဂ့ၤ, ပဆိကမိၣ်ဒ်န့ၣ်တဘျီဘျီ. ခံမိၤၡ့ 33:14 န့ၣ်, ဒီးစံးဝဲဒၣ်, ယမဲာ်ကလဲၤတၢ်ဒီးနၤ, ဒီးယကဒုးအိၣ်ဘှံးနၤလီၤ. ကစၢ်ယွၤအတၢ်အၢၣ်လီၤန့ၣ် တဟးဂီၤနီတဘျီ, လၢပဝဲဒၣ်ဖိလံၤပျဲၢ်ဘီၣ်, ဖိမုၣ်ဖိခွါ, ပှၤလၢအတ့လီၤဝဲသ့ၣ်တဖၣ်, ကစၢ်ယွၤတပာ်လီၤဒိပှၤနီတဘျီဘၣ်. အဃိဒီးပသ့ၣ်ညါဘၣ်လၢ ပပၢ်ဒိၣ် အဝဲပှၤဆှၢပှၤဂီၢ်မုၢ်လၢအဒိၣ်ကတၢၢ် စီၤမိၤၡ့အတၢ်အိၣ်မူ, အဝဲဆှၢတ့ၢ်ပှၤဂီၢ်မုၢ်ယံၤတ့ၢ်မးလံ. တၢ်မၤလိလၢပမၤလိဖဲမုၢ်ကီၢ်လွံၢ်ဘီယဲၢ်ဘီသ့ၣ်တဖၣ် တၢ်လီၤလးတၢ်ပနီၣ်လဲၣ်လဲၣ်. ဘၣ်ဆၣ်သနာ်က့ တဘျီဘျီန့ၣ်ဖျါလၢအဝဲသးတ့ထီၣ်ဒံး. လံာ်စီဆှံလၢပဖးန့ၣ်တဲဘၣ်ပှၤ, နကမၢမတၤတဂၤလဲၤဒီးယၤလဲၣ်န့ၣ် နတတဲဘၣ်ယၤဒံးဘၣ်. အဃိဒီးဒုးသ့ၣ်နီၣ်ထီၣ်က့ၤပတၢ်အိၣ်မူလီၤ. 2023 ကစၢ်ယွၤဆှၢတ့ၢ်လံပှၤ. 2024 ယနာ်လၢအဝဲကဆှၢပှၤ, တလိၣ်လၢကစၢ်ယွၤကဘၣ်တဲပှၤ, နၤအံၤန့ၣ်နကဘၣ် ယကဆှၢလီၤန့ၢ်နၤ ခီမ့ၢ်န့ၣ် တၢ်ဆိၣ်ဂ့ၤအကိၣ်လိၣ်, ကစၢ်ယွၤကဟ့ၣ်ပှၤတၢ်ပနီၣ်, ပှၤတနီၤတဲဝဲဒၣ်လၢ ကစၢ်ယ့ၣ်ၡူးခရံာ်ထဲးန့ၢ်အီၤ Messiah, ပှၤတနီၤနၢ်ဟူတဲဝဲဒၣ်လၢ ကစၢ်ယွၤကလုၢ်ကတိၤတၢ်ဒီးပသုလံဧါ, အတလိၣ်ဘၣ်ဒီပုၢ်ဝဲၢ်. နမ့ၢ်နာ်အီၤကစၢ်ယွၤ, နမ့ၢ်ဟ့ၣ်လီၤအသးလၢကစၢ်ယွၤ လၢနသးဒီဖျၢၣ်ညါန့ၣ်န့ၣ်, ကစၢ်ယွၤတလိၣ်လၢကဘၣ်ဟ့ၣ်နၤတၢ်ပနီၣ်လီၤလး. အခဲအံၤန့ၣ် ပှၤဟီၣ်ခိၣ်ဖိအါမးလီၤ ဃုတၢ်ပနီၣ်လီၤလးသ့ၣ်တဖၣ်. တၢ်ဝဲန့ၣ်မ့ၢ်တၢ်လၢအထီဒါလိာ်သးဒီးပကစၢ်ယ့ၣ်ၡူးခရံာ်အတၢ်မၤလိာ်ပှၤ, မ်ပသုတကဲထီၣ်ပှၤဒ်န့ၣ်. ပမ့ၢ်ထူဖိယွၤလံၤ, ယွၤကွၢ်ပှၤ, ယွၤတွေ့ပှၤ, ယွၤဟံးထွဲကွၢ်ထွဲပှၤလီၤ. အဃိဒီး မ်ပသုတသန့ၤပသးလၢ တၢ်သ့ၣ်တဖၣ်အံၤတဂ့ၤ. နာ်လၢကစၢ်ယွၤဆှၢပှၤန့ၣ် ဂ့ၤန့ၢ်ဒိၣ်န့ၢ်ဒံး တၢ်ပနီၣ်လီၤလးသ့ၣ်တဖၣ်အံၤန့ၣ်လီၤ. ပှၤကွဲးဒၣ်တဲဝဲဒၣ် sign can be misinterpreted. အခီပညီန့ၣ် တၢ်ပနီၣ်သ့ၣ်တဖၣ်န့ၣ် တဘျီတခီၣ်န့ၣ် ပှၤကတိၤကျိၤထံန့ၢ်နၤကမၣ်သ့. ယက့ၤလီၤဟးလၢကီၢ်ကၠီၣ်တဲၣ်ဒီး ပှၤဖျီသးအါမး, တဘျီညါပှၤလၢအမဲရကၤက့ၤလီၤဖျီသးဒီးတၢ်ဖျီန့ၣ် လၢန့ၣ်န့ၣ်ပှၤဖျီသးဂီၤမး 7 နၣ်ရံၣ် 7 AM အဝဲ wedding ceremony စးလီၤ. ဖဲယလဲၤ ယတတဲဘၣ်သုမံၤအီၤ, ယလဲၤအိၣ်သကိးဒီးသရၣ်ဒိၣ်တဂၤ, အဝဲတဲယၤ သးမၤကမၣ်တၢ်တမံၤတမံၤညါ, သးမၤကမၣ်, ယတဲအီၤနမၤကမၣ်တၢ်မနုၤလဲၣ်, ယဘၣ်သးသ့ၣ်ညါအံၤ, ဟါတဲယၤ, တၢ်ဖျီတခါအံၤတမံၤဧိၤနၤ, သးဝဲသးကဲပှၤပၢၤလီၢ်ဆ့ၣ်နီၤလီၤ. အဃိဒီး တလးမူပိာ်ခွါန့ၣ်ဟဲထီၣ်လံ, ဟဲထီၣ်တုၤဘျီန့ၣ် တၢ်လီၤမၢ်လီၤ. တၢ်ပၢၢ်စၢၤပှၤလီၤမၢ်, ပှၤတၢ်သးဝံၣ်န့ၣ် တယုၢ်ဝံၤတယုၢ် ပှၤတပၢလီၤဘၣ်, တယုၢ် တၢ်သးဝံၣ်လၢာ်လီၤ ပှၤကိးထီၣ် တၢ်သးအိၣ်လီၤ. အိၣ်တကၠိဖိပှၤကမျၢၢ်နာ်က့ ဟးကွၢ်တၢ်, ပှၤကမျၢၢ်ကွၢ်တၢ်ဒီးလၢခံန့ၣ် ပၢလီၤလံ. မ့ၢ်ပှၤပြံပှၤကၠီၤဖၣ်သးပသ့ၣ်အဟဲထီၣ်လီၤ. တဲဝဲဒၣ်အမိၢ်တဂၤ, တလးမူပိာ်ခွါအမိၢ်န့ၣ် ပတဲဒၣ်တသ့အီၤမး အိၣ်လၢတၢ်ပၢတၢ်ဖီခိၣ်တၢ်ဖီလာ်, အဝဲပျးတၢ်ပနီၣ်တခါ သရၣ်ဒိၣ်ပာ်လီၤဆ့ၣ်နီၤတဂၤ ဒွးတဘၣ်မ့ၢ် တလးမူပိာ်ခွါအမိၢ်ဒၣ်ပျးယံာ်မနုၤလဲၣ်, ယတဲဒၣ်န့ၣ် တမ့ၢ် negative လီၤမးနီၤ, ပျးဒီးတဝီဒီးတဲဒၣ်တဲဝဲယဲအံၤ, ပှၤ တၢ်ဆိကမိၣ်လၢတၢ်အံၤဟီၣ်ဘ့ၣ်န့ၣ် တုၤလၢ တၢ်တ့တၢ်ဖျီဝံၤန့ၣ် တၢ်သ့ၣ်ညါဘၣ်က့ၤလၢ ပသ့ၣ်လီၤမၢ်, ပှၤကၠီၤပသ့ၣ်ဖိသၣ်မံတဘျဲဘၣ်ဂီၤခီ, ကၠီၤထီၣ်ပသ့ၣ်မ့ၢ်ပသ့ၣ်ဖိလၢအိၣ်ဝဲလၢပှၤဃုက့ၤထီၣ်ဘၣ်လီၤနီၤ, ပှၤဘၣ်ဃုဒီးပသ့ၣ်ဝဲန့ၣ်, ဒီးသရၣ်ဒိၣ်အီၤဒုးပှၤမၤန့ၢ်အကဲဒုးဆိကမိၣ်ဝဲဒၣ်တၢ်တမံၤယၤ, ယၤပှၤဟီၣ်ခိၣ်ဖိဒီး, တမ့ၢ်ဘၣ် တၢ်ဝဲန့ၣ်ပသ့ၣ်လီၤမၢ်, အဃိဒီး ဖဲအံၤန့ၣ်လီၤ ပတၢ်အိၣ်မူပူၤပမ့ၢ်နာ်အီၤလၢအ တၢ်ပနီၣ်ကမ့ၢ်မၤသးလၢယဂီၢ်မးယၤအံၤန့ၣ် ယကအဲၣ်ကစၢ်ယွၤဒိၣ်တမ့ၢ်ဘၣ်. အဃိဒီးတၢ်လၢပတထံၣ်တုၤကွၢ်ဖျါဘၣ်သ့ၣ်တဖၣ်, ပကဘၣ်ဟ့ၣ်လီၤအးလီၤပသးလၢကစၢ်ယွၤအစုပူၤလီၤ. ခံမိၤၡ့ 3:11 န့ၣ်, ဒီးယွၤကတိၤတၢ်ဒီးစီၤမိၤၡ့မဲာ်သကိးမဲာ်, ဒီးပှၤကညီ ဒ်ပှၤကညီကတိၤတၢ် ဒီးအတံၤအသကိးအသိးန့ၣ်လီၤ. စီၤမိၤၡ့မ့ၢ်ဒၣ်ပှၤဟီၣ်ခိၣ်ဖိဒ်သိးနၤယၤအသိးလီၤ. Moses was God's friend, but not because he perfect, not because he was perfect. ပတဲအသ့န့ၣ်, အဝဲတမ့ၢ်ပှၤလၢအလၢပှဲၤဘၣ်. အဝဲ ဘၣ်ဆၣ်သနာ်က့န့ၣ်, လံာ်စီဆှံတဲဘၣ်ပှၤစီၤမိၤၡ့န့ၣ် တုၤလၢကစၢ်ယွၤဃုထၢအီၤန့ၣ်, အဝဲအးလီၤသးလၢကစၢ်ယွၤအစုပူၤ, အဝဲရ့လိာ်သးဒီးကစၢ်ယွၤ, they talk to each other. အဃိဒီးဖဲအံၤန့ၣ်, လၢပတၢ်အိၣ်မူပူၤန့ၣ် အရ့ဒိၣ်မး လၢပကကတိၤတၢ်ဒီးကစၢ်ယွၤ ဒ်တံၤသကိးတံၢ်တံၢ်အသိး, ပမ့ၢ်တမ့ၢ်သကိးတံၢ်တံၢ်ဘၣ်န့ၣ် ပတတဲကြီတၢ်ဘၣ်. Sometime, once in a while. အဃိဒီးဖဲအံၤန့ၣ် ဒီပုၢ်ဝဲၢ်ဧၢ, ကစၢ်ယွၤတဟ့ၣ်လီၤပှၤ တၢ်ပနီၣ်သ့ၣ်တဖၣ် လၢပသးသမူအတၢ်လဲၤအပူၤကိးဘျီဒဲးဘၣ်. ဒီးပတလိၣ်လၢပကမၤ, ပကထံၣ်ဘၣ်တၢ်လီၤလးမး ပကနာ်လၢပသးဒီဖျၢၣ်, တမ့ၢ်တၢ်လၢအရ့ဒိၣ်ဘၣ်. ဒီးပှၤကွဲးဒၣ်တဲကဒီးဝဲလၢခံကတၢၢ်န့ၣ်လီၤ. ပမ့ၢ်အဲၣ်ဒိးသ့ၣ်ညါယွၤကျဲ, ပဘၣ်လဲၤတၢ်ဒီးယွၤ, ရ့ဒီးအီၤဒ်တံၤသကိးန့ၣ်လီၤ. If we want to know God's will, we must get to know God. အဝဲန့ၣ် ပဝဲဒၣ်ပှၤသးပှၢ်ပှၤသ့ၣ်ညါမး, ပှၤဖိသၣ်လၢအိၣ်ဖျဲၣ်ထီၣ်အမဲရကၤန့ၣ် တဘျီဘျီဘၣ်, မျးကယၤဖးအါမးညါ, အမိၢ်အပၢ်တလဲၤယုာ်အီၤလၢသရိာ်စိမိၤနီတဘျီ, အဃိဒီးတၢ်လၢကစၢ်ယွၤန့ၣ် အဝဲသ့ၣ်တသ့ၣ်ညါဝဲဘၣ်. အဝဲသ့ၣ်အိၣ်မူဒ်ပှၤဟီၣ်ခိၣ်ဖိ, အိၣ်ဖျဲၣ်ထီၣ်ဒီးဃုတၢ်ဖံးတၢ်မၤ မၤလိတၢ်, သူဘၣ်ကျိၣ်ဖိစ့ဖိအီၣ်ဝံၤ, ဖျီသးမၤတၢ်မၤဒီးသံဒ်န့ၣ်လီၤ. ဖဲအံၤန့ၣ် လံာ်စီဆှံတဲဘၣ်ပှၤ ပမ့ၢ်အဲၣ်ဒိးသ့ၣ်ညါယွၤအကျဲ, ပဘၣ်လဲၤတၢ်ဒီးယွၤ ရ့ဒီးအီၤဒ်တံၤသကိးအသိးန့ၣ်လီၤ. သၢဘီတဘီ, တၢ်ရ့ဒီးကစၢ်ယွၤ, တၢ်ဘၣ်ဘျုးအိၣ်လၢပတၢ်ရ့ဒီးယွၤအပူၤလီၤ. Benefits of the relationship. ပတၢ်ရ့ဒီးယွၤန့ၣ် တမ့ၢ်တၢ်ကလီကလီဘၣ်. ပအိၣ်ဒီးတၢ်ဘျုးတၢ်ဖှိၣ်လၢတၢ်ရ့ဒီးကစၢ်ယွၤအပူၤလီၤ. တနွံတနွံသုဟဲထီၣ်ဘါယွၤအံၤမး တမ့ၢ်သုဟဲဝံၤတၢ်မံၤဘၣ်. သုကမၤန့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်အါမးလီၤ. အခဲအံၤန့ၣ် ပှၤလၢအမၤတၢ်လၢ အဝဲ company ပူၤသ့ၣ်တဖၣ်, တနီၤနီၤန့ၣ် အိၣ်ဒီး 401(k), 401(k) န့ၣ် တနီၤနီၤအိၣ် 200,000 အိၣ် 300,000 အိၣ် 400,000 အိၣ်, အဃိဒီးတနီၤနီၤန့ၣ် ပှၤဒိးသန့ၤက့ၤသးလၢပှၤ စ့ဖီ တၢ်သ့ၣ်တဖၣ်အံၤမး ပှၤ invest အီၤအါထီၣ်က့ၤပှၤစ့သ့ၣ်တဖၣ်အံၤ, အဃိဒီးပှၤအိၣ်ဒီးတၢ်မုၢ်လၢ်လၢမုၢ်တနံၤလၢပှၤမ့ၢ်သးပှၢ်န့ၣ် ပှၤကသးခုဘၣ်က့ၤလၢပှၤစ့အ့ၣ်သ့ၣ်တဖၣ်အံၤဖီခိၣ်လီၤ. ပတၢ်ရ့ဒီးကစၢ်ယွၤစ့ၢ်ကီးမ့ၢ်ဒၣ်ဒ်န့ၣ်လီၤ. ပှၤကွဲးဒၣ်တဲဝဲဒၣ် the benefit package of a relationship with God, ပတၢ်ရ့ဒီးကစၢ်ယွၤအဘျုးအဖှိၣ် ဟဲစိာ်န့ၢ်ပှၤတၢ်ဒ်လာ်သ့ၣ်တဖၣ်အံၤလီၤ. ဟဲစိာ်န့ၢ်ပှၤတၢ်မနုၤလဲၣ်. ယွၤအမဲာ်ကလဲၤတၢ်ဒီးနၤ, ယွၤအမဲာ်ကလဲၤတၢ်ဒီးနၤ, ဖဲအဆၢဖိ 14 န့ၣ်လီၤ. ယွၤအမဲာ်ကလဲၤတၢ်ဒီးသု. အဃိဒီး next please. ဖဲအံၤန့ၣ် ပမ့ၢ်ကွၢ်တၢ်ဂီၤ next နီၤ ယတၢ်ဂီၤပြောပြတာတကယ်ပေါ့. ဖဲအံၤန့ၣ် လံာ်တဘ့ၣ်န့ၣ် ခဲခဲအံၤန့ၣ်လၢ Amazon န့ၣ် 7 dollar လီၤ. သုမ့ၢ်အဲၣ်ဒိးဖး သုပှ့ၤဖးအီၤသ့ The Small Woman with a Great God, ပကိးစ့ၢ်ကီးလၢ The Tiny Woman with a Great Faith. ပှၤအံၤန့ၣ်မ့ၢ်ဒၣ် Gladys Aylward, မ့ၢ်ပိာ်မုၣ်တဂၤလၢအနီၢ်ဆံးအီၤဖိလီၤ. မ့ၢ်ပှၤလၢ British တကပၤ, လံာ်ဖဲန့ၣ် သုကထံၣ် the little woman, ဘၣ်ဆၣ်သနာ်က့ မ့ၢ်ပှၤတဂၤလၢအိၣ်ဒီးကစၢ်ယွၤလၢအဒိၣ်လီၤ. လဲၤမၤတၢ်သးခုကစီၣ်လၢတရူးကီၢ်န့ၣ် တချုးလၢယအိၣ်ဖျဲၣ်ထီၣ်ဒံး အလဲၤမၤတၢ်သးခုကစီၣ်အခါန့ၣ် တၢ်လဲၤတၢ်က့ၤကီအခီၣ်သ့ၣ်တဖၣ်န့ၣ် သဲမုၢ်သဲဖး, ဘၣ်လဲၤခီဘၣ်ဝဲဘၣ်ဒုးတၢ်ဒီး communist, တရူးကီၢ်လဲၤနုာ်လီၤကလီကလီတန့ၢ်ဘၣ်. အဃိဒီး ယဖးကွၢ်အဂ့ၢ်န့ၣ် အိ အဝဲမ့ၢ်ပိာ်မုၣ်တဂၤလၢပှဲၤဒီးတၢ်သးဒူ, ဟ့ၣ်လီၤအသးလၢတၢ်သးခုကစီၣ် ပှၤကွဲးဒၣ်တဲဒၣ်တုၤဒၣ်လဲာ်လၢတဘျီတဘျီန့ၣ် လၢတရူးကီၢ်န့ၣ် ပှၤဃိာ်ဖိသ့ၣ်တဖၣ်န့ၣ် အဝဲသ့ၣ် ပကတဲမးလၢတပ့ၤမး, ဖဲန့ၣ်ပၢၤကီၢ်သ့ၣ်တဖၣ်လဲၤကၢၤက့ၤဝဲသ့ၣ်တန့ၢ်ဘၣ်. အဃိဒီး ပှၤဃ့တၢ်မၤစၢၤလၢ အဝဲဒၣ် Gladys လၢအဝဲကလဲၤမၤဃူမၤဖိးပှၤဃိာ်ဖိသ့ၣ်တဖၣ်အံၤလီၤ. The little woman, ပိာ်မုၣ်ဖိလၢအဆံးကတၢၢ်အနီၢ်ဆံးတဂၤအံၤန့ၣ် အဝဲလဲၤလၢပှၤဃိာ်ဖိသ့ၣ်တဖၣ်အကျါဒီး တဲဘၣ်ဝဲသ့ၣ်လၢကစၢ်ယ့ၣ်ၡူးခရံာ်အဂ့ၢ်, ဒီးပှၤဃိာ်ဖိသ့ၣ်တဖၣ်န့ၣ် အိၣ်ဘှံးအိၣ်ဘှီၣ်က့ၤဝဲဒၣ်န့ၣ်လီၤ. ပထံၣ်ဘၣ်လၢအဝဲတၢ်အိၣ်မူန့ၣ် မၤတၢ်လီၤလးအါမး, ဒုးအိၣ်ထီၣ်က့ၤဝဲဒၣ်တၢ်ကဟုကယာ်က့ၤပှၤဖိၣ်ဃဲသ့ၣ်တဖၣ်လၢအကထိ, လၢခံကတၢၢ်န့ၣ် ဝဲလုၢ်ထီၣ်အသးသမူလၢတၢ်သးခုကစီၣ်တၢ်ဖံးတၢ်မၤ, တဘျီခါန့ၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဒီး တၢ်တာ်တၢ်ဒီးအီၤဒိၣ်မး, ပှၤကွဲးဒၣ်တဲဝဲဒၣ် ပိာ်မုၣ်ဖိလၢအသးနံၣ် 13 နံၣ်တဂၤ တဲဘၣ်ကဒါက့ၤ အဝဲဒၣ် Gladys လၢတၢ်ကတိၤဖိဒ်အံၤလီၤ. သရၣ်မုၣ်ဧၢ, အဝဲ နတၢ်ကွၢ်ဆၢၣ်မဲာ်အံၤမး တဘၣ်သးပ့ၤနီၣ်တဂ့ၤ, တဘျီခါနတဲပၠးပှၤ ဘၣ်ဃးဒီးစီၤမိၤၡ့ လဲၤတၢ်လၢပှၢ်မုၢ်ကနၢလီၤ. လဲၤတၢ်လၢပှၢ်မုၢ်ကနၢလီၤ. ဒ်သိးယွၤတၢ်အၢၣ်လီၤအီလီၤကလၢထီၣ်ပှဲၤထီၣ်အဂီၢ်လီၤ. အဃိဒီး Gladys Aylward တဲဝဲဒၣ်ဒ်အံၤ, Yes, my dear, but I am not Moses. ဘၣ်ဆၣ်သနာ်က့ သးတမ့ၢ်စီၤမိၤၡ့ဘၣ်. တဘျီဘျီပတၢ်ကွၢ်ဆၢၣ်မဲာ်န့ၣ်ဒိၣ်မး, ပမ့ၢ်ပဟီသရၣ်ပတဲဒၣ် တုၤလၢပလဲၤခီဖျိဘၣ်သပှၢ်ကတၢၢ်န့ၣ် ပသးဖိန့ၣ် လီၤဘှါအိၣ်ဝဲစ့ၢ်ကီးလီၤ. ဒ်န့ၣ်အသိးလီၤ သုဝဲဒၣ်သုတၢ်အိၣ်မူတဂၤဘၣ်တဂၤ သုကဘၣ်ကွၢ်ဆၢၣ်မဲာ်တၢ်အိၣ်. ဖဲအံၤန့ၣ် တၢ်ပိာ်မုၣ်ဖိတဂၤန့ၣ် တဲဆၢက့ၤအီၤဒ်န့ၣ်လီၤ. The young girl replied, Yes, မ့ၢ်လီၤ, နတမ့ၢ်စီၤမိၤၡ့ဘၣ်, ဘၣ်ဆၣ်သနာ်က့ဂ့ၤန့ၣ် but God is still God. ဘၣ်ဆၣ်သနာ်က့ ကစၢ်ယွၤန့ၣ် မ့ၢ်ဒၣ်ကစၢ်ယွၤလီၤ. ကစၢ်ယွၤန့ၣ်တသဒံသဒါနီတဘျီဘၣ်. ယွၤလၢအတ့လီၤမူခိၣ်ဒီးဟီၣ်ခိၣ် လဲၤဃုာ်တၢ်ဒီးပှၤလီၤ. အဝဲသူၣ်အိၣ်သးအိၣ်ပှၤ, အဝဲကိးပှၤလၢတံၤလၢသကိးလီၤ. ပတၢ်အိၣ်မူပူၤန့ၣ် တဘျီဘျီတုၤဒၣ်လဲာ်လၢခံကတၢၢ်န့ၣ် ပတံၤသကိးပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကဟးယံၤဒီးပှၤလီၤ. ဘၣ်ဆၣ်သနာ်က့ ကစၢ်ယွၤန့ၣ် တဟးယံၤဒီးပှၤနီတဘျီဘၣ်. But God never will. အဃိဒီးတံၤသကိးသးဘိခဲလၢာ်သ့ၣ်သုဧၢ, ပသးရ့ဒီးကစၢ်ယွၤန့ၣ် ဟဲစိာ်န့ၢ်ပှၤလၢ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ်လီၤ. တၢ်ဆိၣ်ဂ့ၤအဂၤတဘီ, ပကလဲၤခီဖျိဘၣ်တၢ်အိၣ်ဘှံးလီၤ. ကစၢ်ယွၤတဲဝဲဒၣ် ဒီးယကဒုးအိၣ်ဘှံးနၤ. ပဝဲဒၣ်ပှၤခရံာ်ဖိတက့ၢ် ပနၢ်ပၢၢ်လၢပှၤမ့ၢ်သံ အိၣ်ဘှံးဘၣ်လံဘၣ်တဲ, တမ့ၢ်ဘၣ်လံာ်စီဆှံတဲဒၣ်ဖဲဖဲအံၤန့ၣ်, as long as you live, you will experience rest. နမ့ၢ်အိၣ်မူသးဝးလၢဟီၣ်ခိၣ်ချၢဒၣ်ကယၢၤ, နကဒိးန့ၢ်ဘၣ်တၢ်အိၣ်ဘှံးလီၤ. အဒိလီၤ. ပတဲတၢ်အဒိ for example, ဟံၣ်ဖိဃီဖိတဒူၣ်ဖိအိၣ်လွံၢ်ဂၤယဲၢ်ဂၤ ဖိတဒူၣ်န့ၣ် နူက့ၣ်နၢ်ယွၤ ဝၤတပီၤကျိ မါတပီၤကျိ, နကွၢ်လီၤဖ့စူၤဖ့ရ့, no rest. ကလီၤကါလဲအီၤဒီး စ့တအိၣ် ဃုတၢ်မၤအီၤဒီးတဘၣ် တအိၣ်ဘှံးဘၣ်ဘၣ် ဟီၣ်ခိၣ်ချၢအံၤ. ဘၣ်ဆၣ်ဖဲဖဲအံၤန့ၣ် လံာ်စီဆှံတဲဘၣ်ပှၤလီၤ. နမ့ၢ်အးလီၤနသး, နမ့ၢ်ရ့ဒီးကစၢ်ယွၤ ဒ်တံၤသကိးအသိးန့ၣ်, ကစၢ်ယွၤကဒုးအိၣ်ဘှံးနၤ, နကအိၣ်ဘှံးဘၣ်လၢ တၢ်ဃူတၢ်ဖိးအပူၤ, တချုးလၢ တၢ်အိၣ်မူလၢခံဒံးဘၣ်, before the last minute, တချုးလၢနတၢ်သးလၢခံကတၢၢ်ဒံးဒၣ်လဲာ်န့ၣ်လီၤ. Next one, please. ခံဘီတဘီ, ပတၢ်ရ့ဒီးယွၤကဟဲစိာ်န့ၢ်ပှၤတၢ်အိၣ်ဘှံးလီၤ. ပှၤကွဲးတၢ်တဲဝဲဒၣ် တဘျီန့ၣ်န့ၣ်, နမ့ၢ်သုမ့ၢ်အဲၣ်ဒိးဖးနုာ်လီၤ ဖး detail သ့, ပှၤမၤတၢ်လၢ မုၢ်ပူၤလါပူၤမး, ပဝဲဒၣ်ဒီးပတမၤနီတဘျီ ပဖးဘၣ်လၢအဂ့ၢ်လီၤ. ပကိးလၢ NASA Space, အဝဲသ့ၣ်တၢ်အ team န့ၣ် မံၤဝဲဒၣ်လၢ the Challenger Space Shuttle, ကဲထီၣ်ပှၤတဖုအံၤန့ၣ် မၤတၢ်ဘၣ်ဃးဒီး တၢ်ထီၣ်လၢမုၢ်ပူၤလါပူၤလီၤ. ပှၤကွဲးတၢ်တဲဝဲဒၣ်, အဝဲသ့ၣ်တဘျီန့ၣ် မၤတၢ်မၤဆူၣ်ဆူၣ်ကိးကိး, မၤတၢ်မၤန့ၣ် တ့ၢ်တၢ်ဝဲဒၣ်အနၣ်ရံၣ် 20, ဒီးအိၣ်ဘှံးဘၣ်ဝဲဒၣ် 3 နၣ်ရံၣ် တုၤဖဲ 4 နၣ်ရံၣ်, ဒီးအဝဲသ့ၣ်စးထီၣ်အတၢ်လဲၤတၢ်က့ၤလီၤ. ဖဲအဝဲသ့ၣ်စးထီၣ်ဝဲဒၣ်အတၢ်ဖံးတၢ်မၤအဆၢကတီၢ်န့ၣ် ပှၤကွဲးတၢ်တဲဝဲဒၣ်လၢ တၢ်တလဲၤသးဘၣ်ဘျီးဘၣ်ဒါဘၣ် တၢ်ပိၢ်ဖးထီၣ်အဃိဒီး ပှၤကူၣ်ဘၣ်ကူၣ်သ့လုၢ်ဒိၣ်ပှ့ၤဒိၣ် နွံဂၤဘၣ်စူးကွံာ်အသးသမူန့ၣ်လီၤ. ပှၤနွံဂၤန့ၣ်မံၤအိၣ်ဖဲန့ၣ်လီၤ. တကးဒံးဘၣ် ဘူးမးလၢ အဝဲဒၣ် ပှၤအဝဲသ့ၣ်အတၢ်ဖံးတၢ်မၤအံၤန့ၣ် ကမၤဟးဂီၤဝဲဒၣ် တၢ်လဲၤတၢ်က့ၤလၢမုၢ်ပူၤလါပူၤခဲလၢာ်ဃၣ်ဃၣ်န့ၣ်လီၤ. တၢ်ပိၢ်ဖးသးဒီ ပှၤကညီတဲဝဲဒၣ်န့ၣ် နတနၢ်တဘူၣ်ဘၣ်. အဃိဒီး ဖဲဖဲအံၤန့ၣ် ပကွၢ်ကဒါက့ၤ ပတၢ်အိၣ်မူပလိၣ်ဘၣ်တၢ်အိၣ်ဘှံးလီၤ. ပမၤတၢ် 6 နံၤ 6 သီ တသီလီၤ ကစၢ်ယွၤဃ့ပှၤ ဟဲအိၣ်ဘှံး, ဟဲဟံးန့ၢ်သးတၢ်ဂံၢ်တၢ်ဘါ, ဟီၣ်ခိၣ်အံၤန့ၣ် ပမ့ၢ်ဂုာ်ကျဲးစၢးထဲလဲၣ်ထဲလဲၣ် ဒိၣ်ဒိၣ်အါအါထဲလဲၣ် ဘၣ်ဆၣ်သနာ်က့ဂ့ၤန့ၣ် တၢ်သးမံတအိၣ်ဘၣ်. ကိၤလၤဝါတၢ်အိၣ်ဖှိၣ်သရၣ်တဲဝဲဒၣ် တဲဝဲတၢ်အိၣ်ဖှိၣ်ဖိ, တနွံတဘျီမး နအီၣ်ကစၢ်ကလုၢ်ကထါန့ၣ် တကးဒံးဘၣ်. မ့ၢ်သ့န့ၣ် နဘၣ်အီၣ်အီၤကိးနံၤဒဲးလီၤ. အဃိဒီးပဝဲဒၣ်အဘူးကတၢၢ် ပဟဲအီၣ်သကိးကစၢ်ကလုၢ်ကထါ, ပဟဲရ့လိာ်မုာ်လိာ်သကိးပသး, ဒ်သိးပကမၤလၤကပီၤကစၢ်ယွၤအဂီၢ်န့ၣ်လီၤ. အဃိဒီး ဖဲပအိၣ်မူဒံးအဆၢကတီၢ် ပကမၤအဂ့ၤကတၢၢ်, ပကဂုာ်ကျဲးစၢးအဂ့ၤကတၢၢ်, ပကန့ၢ်ဘၣ်တၢ်အိၣ်ဘှံးလီၤ. တၢ်ကတိၤလၢခံလီၤ. တၢ်ကတိၤလၢခံ ပှၤကွဲးဒၣ်တဲဝဲဒၣ်ဒ်အံၤ, ပမ့ၢ်တထံၣ်ဘၣ်ကစၢ်ယွၤလၢမဲာ်သကိးမဲာ်ဘၣ်ဆၣ်, ကစၢ်ယွၤဆှၢတ့ၢ်လံပှၤ, ဒီးယနာ်လၢကစၢ်ယွၤကဆှၢကဒီးပှၤလၢနံၣ်သီလါသီ, 2024 မုၢ်နံၤမုၢ်သီလၢပကလဲၤခီဖျိကဒီး ပကလဲၤသကိးလၢကစၢ်ယွၤအဂံၢ်အဘါလီၤ. လၢခံကတၢၢ် ယတၢ်ဆၢဂ့ၤမ့ၢ်ဒၣ်ဒ်အံၤလီၤ. မ့ၢ်စ့ၢ်ကီးယတၢ်အုၣ်သးတခါလီၤ. ကစၢ်ယွၤန့ၣ် တဒုးနဲၣ်ပှၤကျဲလၢပကဘၣ်လဲၤထီဘိဘၣ်. ခီပညီန့ၣ် ပကက့ၤဖဲ Aurora န့ၣ် ပမ့ၢ်လဲၤလၢ GPS ဒီး GPS န့ၣ် ကဆှၢနၤလၢအံၤတဘိလၢတဘိ. ကစၢ်ယွၤန့ၣ် တဆှၢပှၤကျဲ တဒုးနဲၣ်ပှၤကျဲဒ်န့ၣ်ထီဘိဘၣ်. ဘၣ်ဆၣ်ကစၢ်ယွၤလဲၤဃုာ်ဒီးပှၤ ဖဲပလဲၤတၢ်တပူၤလၢ်လၢ်န့ၣ်လီၤ. ပကွၢ်ကဒါက့ၤ ပမုၢ်နံၤမုၢ်သီ 2023 ကစၢ်ယွၤလဲၤဃုာ်တၢ်ဒီးပှၤ, ဒီးကစၢ်ယွၤဆိၣ်ဂ့ၤပှၤ, ကစၢ်ယွၤဆှၢတ့ၢ်လံပှၤ, ဒီးပနာ်လၢ 2024 ကစၢ်ယွၤကဆှၢဒီးပဟံၣ်ဖိဃီဖိဒူၣ်ဖိထၢဖိ ပတၢ်အိၣ်ဖှိၣ်ဒီတဖုညါ, အဃိဒီး မ်ပအဲၣ်ဆၢက့ၤအီၤ, ပျဲကစၢ်ယွၤပၢနတၢ်အိၣ်မူတက့ၢ်. တၢ်ဘျုးဒိၣ်မးန့ၣ်လီၤ. ခဲအံၤ မ်လၢပကစၢ်သးဘိယ့ၣ်ၡူးခရံာ်အခိၣ် ပကစၢ်ယွၤအတၢ်အဲၣ်ဒိၣ် ဒီးသးစီဆှံတၢ်ရ့လိာ်မုာ်လိာ် ယွၤတဂၤတဂၤဃီ တၢ်ခွံကယာ် တၢ်တိစၢၤမၤစၢၤ အတၢ်အံးထွဲကွၢ်ထွဲ အတၢ်ဃူတၢ်ဖိး မ်ကလီၤဝဲလၢခရံာ်ဖိဒံပျဲၢ်ဘီ ယွၤပှၤမုၣ်သ့ၣ်တဖၣ်အလိၤကိးဒံကိးနီၢ်ဂၤဒဲး စးထီၣ်ခဲအံၤ ဒီးဆူညါ ဒီးစိၤစိၤဃၣ်ဃၣ်န့ၣ်တက့ၢ်. Okay, mommy, daddy here. Mommy, daddy here. You guys ready to clean up? Yes, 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 sir. Yes, sir. Take your paper home with you. Yes, yes, yes. Yes. Yes, better. Your parents are gonna let you go. The mom's here. You have to take me home now. လီၤ.